မၤဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လါ September 23 သီ 2024 ဟါလီၤခီနီၤ. ဒီးတၢ်ကစီၣ်တၢတဘိ ပကတဲန့ၢ်လိာ်သး အဝဲဒၣ် တၢ်ဂ့ၢ်တၢ်ကျိၤလၢ Middle East တၢ်ဒုးမ့ၢ်နီၤ လၢအံၣ်စရ့လးတၢ်ဒုးန့ၣ်လီၤ. သမူသကိးသ့ၣ် ပမၤန့ၢ်တၢ်ကစီၣ်တနံၤညါအံၤ ပကဟဲရှဲန့ၢ်လိာ်သးဒီးတၢ်ကစီၣ်ဒီးတၢ်ဂီၤမူသ့ၣ်တဖၣ်န့ၣ်လၢ ပမၤန့ၢ်အီၤန့ၣ် original လၢကအိၣ် YouTube တၢ်ဂီၤမူအဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒ်ညီနုၢ်အသိး ဒီးဖဲဖဲန့ၣ် ပကဒုးကနၣ်လိာ်သးတစဲးဖိ လၢအဝဲဒၣ် Netanyahu အံၣ်စရ့လးကီၢ်ခိၣ်ကတိၤလီၤတၢ် ဒီးအဝဲဒၣ် IDF သုးခိၣ်ကတိၤလီၤတၢ် ဒုးပလီၢ်ဝဲဒၣ် Lebanese people နီၤ ပှၤ Lebanon ထံဖိကီၢ်ဖိ သ့ၣ်တဖၣ်ဒီးတၢ်ဂ့ၢ်တၢ်ကျိၤကဟဲပိာ်ထွဲထီၣ်ခံန့ၣ်လီၤ. ပကနၣ်ဝဲဒၣ်ဖဲတစဲးဖိ မ့ၢ်ကနၣ်အီၤဒ်န့ၣ် ယဘၣ်ဃးဝဲဒၣ်ယမၤဒံးဘၣ် להחזיר את תושבינו בצפון בבטחה לבתיהם. שום מדינה לא יכולה לסבול ירי על תושביה, ירי על עריה. וגם אנחנו, מדינת ישראל, לא נסבול זאת. אנחנו נעשה כל מה שצריך כדי להחזיר את הביטחון. We ask residents of Lebanese villages to pay attention to the message and warning published by the IDF and heed them. This is an advance warning for your own safety and the safety of your family. We advise civilians from Lebanese villages located in and next to buildings and areas used by Hezbollah for military purpose, such as those used to store weapons, to immediately move out of harm's way for their own safety. I want to repeat, move out of harm's way immediately. Okay နီၤ အဝဲန့ၣ် Daniel Hagari နီၤ IDF သုးခိၣ် ဒုးပလီၢ်ဝဲဒၣ် Lebanese people ပှၤ Lebanon ထံဖိကီၢ်ဖိ ဘၣ်မနုၤဃိလၢ ဘၣ်ဒုးပလီၢ်ဝဲဒၣ်ပှၤ Lebanon ထံဖိကီၢ်ဖိလဲၣ်နီၤ တၢ်ဒုးဆူၣ်ထီၣ်မူသကိးသ့ၣ် တၢ်ဒုးဆူၣ်ထီၣ်အဖီခိၣ်န့ၣ်နီၤ တဲဝဲဒၣ် this is advance warning နီၤ ပမ့ၢ်တဲလၢ advance warning န့ၣ် တမ့ၢ်လၢဒုးပလီၢ်ယိယိလၢၤဘၣ် ဒုးပလီၢ်လၢအမီလၢာ်လံမ့ၢ်နီၤ ဒီးတၢ်ဒုးပလီၢ်ဝဲဒၣ် Lebanon ထံဖိကီၢ်ဖိခဲခဲအံၤတဝီန့ၣ် မ့ၢ်တၢ်ဆိကတၢၢ်တဝီလၢကမျၢၢ်ဖိအကျါ အဝဲသ့ၣ်ဆှၢလီၤဝဲဒၣ် phone notification လၢ phone ပူၤန့ၣ် message ကဟဲဖျိးထီၣ် direct message သ့ၣ်တဖၣ်န့ၣ်မ့ၢ်နီၤ direct message သ့ၣ်တဖၣ်န့ၣ် ကဟဲပ့ၢ်ထီၣ်ဝဲဒၣ်လၢပှၤကိးဂၤဒဲးအ phone ပူၤလီၤ. ပှၤနီၣ်ဂံၢ်ဃိးကလး ဒိးန့ၢ်ဘၣ်ဝဲဒၣ် message လၢ IDF ဆှၢလီၤဝဲဒၣ်လၢ phone ပူၤန့ၣ် move out နီၤ ဟးထီၣ်ကွံာ်လၢနဟံၣ်ပူၤ လၢအိၣ်ဝဲဒၣ်တၢ်လီၢ်လၢအသဒၢလၢန family safety အဂီၢ်မ့ၢ်နီၤ စံးတၢ်န့ၣ် လံပရၢဝဲလဲၣ် sorry အဝဲဒၣ် message သ့ၣ်တဖၣ်လၢဟဲဝဲနုာ်လၢ phone န့ၣ် ပၢၢ်တုၤလၢကၠိသရၣ်သ့ၣ် ကၠိဖိမိၢ်ပၢ်သ့ၣ် ဒိးန့ၢ်ဘၣ်ဝဲဒၣ်နီၤ တမ့ၢ်လၢထဲလၢပှၤ အဝဲဒၣ်တမ့ၢ်ဝဲဒၣ်လၢပှၤ Hamas sorry ပှၤ Hezbollah ဖိအဂီၢ်လၢၤဘၣ်. တဝီညါအံၤန့ၣ် လၢထံဖိကီၢ်ဖိအဂီၢ်လိၤလိၤ ကမျၢၢ်ဖိ ကၠိသရၣ် ကၠိဖိ ခိၣ်နၢ် မနုၤအမတၤမ့ၢ်နီၤ ပဒိၣ်ပှၤမၤတၢ်ဖိသ့ၣ်တဖၣ်န့ၣ် ဘၣ်မနုၤအဃိလဲၣ်. ခဲအံၤန့ၣ် အံၣ်စရ့လးထံၣ်န့ၢ်ဝဲဒၣ်လၢ ကွၢ်ဝဲဒၣ်ဖဲတၢ်ဂီၤမူအဝဲသ့ၣ်မၤဝဲဒၣ် animation ခါအံၤန့ၣ်နီၤ ဝ့ၢ်လၢအဘူးဝဲဒၣ်ဒီး အံၣ်စရ့လးအကီၢ်ဆၢ Lebanon ကလံၤထံး အံၣ်စရ့လးကလံၤစိး Lebanon ထံဖိကီၢ်ဖိအဟံၣ်တနီၤနီၤန့ၣ် Hezbollah သူဝဲဒၣ်လၢပာ်ဝဲဒၣ်စုကဝဲၤ ပာ်ခူသူၣ်ဝဲဒၣ်စုကဝဲၤ ဒ်သိးလၢကခးလီၤတၢ်လၢအံၣ်စရ့လးအိၣ်မ့ၢ်ဂ့ၤန့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲဒၣ်အံၣ်စရ့လးန့ၣ် IDF န့ၣ် ဒုးပလီၢ်ဝဲဒၣ် Lebanon ထံဖိကီၢ်ဖိလီၤ. ဘၣ်မနုၤအဃိလဲၣ်, အဝဲတဲဝဲဒၣ်လၢ ယတအဲၣ်ဒိးဝဲဒၣ်လၢယမၤဆါသုဘၣ်နီၤ. စံးတၢ်န့ၣ် IDF အံၣ်စရ့လးသုးတဲဝဲဒၣ်လၢ ယတအိၣ်ဒီးတၢ်ပာ်သူၣ်ပာ်သးလၢယကမၤဆါမၤသံဝဲဒၣ်ပှၤ Lebanese ထံဖိကီၢ်ဖိဘၣ်နီၤ. ခီဖျိသးလၢ Hezbollah သူဝဲအီၣ်ဝဲဒၣ်နသု, သူအီၣ်ဝဲဒၣ်နတၢ်လီၢ်တၢ်ကျဲ, ပမ့ၢ်တဲတၢ်တခါန့ၣ် ပကသ့ၣ်နီၣ်ထီၣ်ဝဲဒၣ်တၢ်ဒုးလၢ Gaza လီၤ တမူတကိးသ့ၣ်. Gaza အပူၤန့ၣ် ကကန့ၣ်လီၤ Hamas တရၢန့ၣ် ခူၣ်လီၤအသး ခူၣ်လီၤလၢတၢ်ပူၤဖီလာ် တၢ်ဆါဟံၣ်ဖီလာ် ကၠိဖီလာ် မနုၤပတၤတစုကဝဲၤမ့ၢ်မ့ၢ်ပိၢ်မ့ၢ်ဧါ. အဃိန့ၣ်ဒီး မ့ၢ်တဲလၢ အံၣ်စရ့လးခးသံဘၣ်ဝဲဒၣ်ထံဖိကီၢ်ဖိကမျၢၢ်ဒီး အပၣ်ဃုာ်က့ၤ ဘၣ်မနုၤဃိလဲၣ် ကမျၢၢ်ထံဖိကီၢ်ဖိအိၣ်တၢ်လီၢ်န့ၣ်ဒီး ဒုၣ်ဒါသ့ၣ်တဖၣ်န့ၣ် သူအီၣ်ဝဲဒၣ်အဖီခိၣ်န့ၣ်ဒီး လၢအံၣ်စရ့လးအကျိၤအကျဲန့ၣ် အဝဲဒၣ် target ဝဲဒၣ်လိၤလိၤလၢဒုၣ်ဒါလီၤ. ဘၣ်ဆၣ်ဒုၣ်ဒါသ့ၣ်တဖၣ်န့ၣ် ဆွံသးလၢကမျၢၢ်ဖိကျါ အအံၤနာ်က့န့ၣ် မၤထီၣ်ဝဲဒၣ်လံ Hezbollah နာ်က့န့ၣ် မၤတၢ်တမံၤဃီဝဲန့ၣ်လီၤ. အံၣ်စရ့လးထံၣ်န့ၢ်ဝဲဒၣ်လံလၢ Hezbollah သ့ၣ်တဖၣ်န့ၣ် ပာ်ဝဲဒၣ်မျိာ်ပာ်ခူသူၣ်ဝဲဒၣ်တၢ်စုတၢ်ဝဲၤသ့ၣ်တဖၣ်န့ၣ် လၢထံဖိကီၢ်ဖိအဟံၣ်ပူၤ တၢ်သူၣ်ထီၣ်သ့ၣ်တဖၣ်န့ၣ်အပူၤအဃိသတးန့ၣ် ဒီးကပၣ်ဃုာ်ဝဲဒၣ်ဒီးကၠိသ့ၣ်တဖၣ်တနီၤ အဖီခိၣ်န့ၣ် ပှၤလၢအဒိးန့ၢ်ဝဲဒၣ် message သ့ၣ်တဖၣ်န့ၣ် move out နီၤ ဟးထီၣ်ကွံာ်ဝဲဒၣ်တဘျီဃီ နမ့ၢ်တဟးထီၣ်ဘၣ်ဒီး ခီပညီယတဲပလီၢ်နၤဝံၤလံ အဝဲ repeat again အဝဲတဲဒၣ်မ့ၢ်ကလံနီၤ, ဒ်သိးလၢသုဟံၣ်ဖိဃီဖိပူၤဖျဲးအဂီၢ်န့ၣ် ခီဖျိသးလၢ Hezbollah သူအီၤဝဲဒၣ်သုတၢ်လီၢ်တၢ်ကျဲသုဟံၣ်သုဃီန့ၣ် လၢစုကဝဲၤသ့ၣ်တဖၣ်န့ၣ်ဒီး သးမ့ၢ်လဲၤခးဒီးကဘၣ်သုလီၤ. ခီဖျိသးလၢအံၣ်စရ့လးတအိၣ်ဒီးတၢ်ပာ်သးလၢကမၤအၢကမၤနးကမၤသံဝဲဒၣ် ပှၤ Lebanese ထံဖိကီၢ်ဖိဘၣ်အဃိန့ၣ် ဒုးပလီၢ်လံ advance warning ဟးထီၣ်ကွံာ် မ့ၢ်တဟးထီၣ်ကွၢ်လၢကစၢ်လီၤ ထဲဝံၤကစၢ်လီၤမ့ၢ်နီၤ. ဘၣ်မနုၤအဃိလဲၣ် အဝဲအံၤန့ၣ် warning ဒီး repeat ဝဲဒၣ် again နီၤ, repeat ဝဲဒၣ် again နီၤ တဲဝဲဒၣ်ခဲအံၤခဲအံၤ အသီတဘျီအသီတဘျီမ့ၢ်ဒ်သိးလၢ ထံဖိကီၢ်ဖိသ့ၣ်န့ၣ် ကဟးထီၣ်ဆိဝဲဒၣ်န့ၣ်လီၤ. ဒီး message သ့ၣ်တဖၣ်န့ၣ် ဟဲဝဲနုာ်လီၤဝဲဒၣ်လၢ phone ပူၤန့ၣ်နီၤ, လၢအကလးတဖၣ်အကလးအဖီခိၣ်န့ၣ်ဒီး ပှၤ Lebanon ပှၤ Lebanese ထံဖိကီၢ်ဖိ ခိၣ်နၢ် ပဒိၣ်ကၠိသရၣ် တၢ်ဆါဟံၣ် ပှၤမၤတၢ်ကသံၣ်သရၣ် မနုၤမတၤခဲလၢာ်ခဲဆ့န့ၣ်မ့ၢ်နီၤ လၢဘၣ်ထွဲဘၣ်ဃးကမျၢၢ်ဖိသ့ၣ်တဖၣ်န့ၣ်န့ၣ်ဒီး တူၢ်ဘၣ်ဝဲဒၣ်တမုာ်ဘၣ်. တၢ်တခါအံၤန့ၣ် အံၣ်စရ့လးဖးအသူဝဲဒၣ်အဖးဝဲန့ၣ်အါတလၢလံ. ဒီးအံၣ်စရ့လးမၤဝဲဒၣ်တၢ်ဒုးခဲအံၤန့ၣ် အဘိၣ်စၢ်လီၤဂာ်ဒ်သိးလၢ full scale war မ့ၢ်နီၤ, လီၤသိးလၢ full scale war ပမ့ၢ်တဲဝဲဒၣ် full scale war န့ၣ်ဒီး အတၢ်အံၤန့ၣ် ဘူးကလၢာ်ထီၣ်ဃၣ်ဃၣ်လံ အိၣ်တ့ၢ်က့ၤတနီၤလီၤ. အတၢ်လိၣ်က့ၤဝဲဒၣ်လၢထံလီၤ မ့ၢ်ပမ့ၢ်ကွၢ်တကပၤန့ၣ်မ့ၢ်နီၤ, ထံဒီးခီၣ်ကျဲလီၤ ခီၣ်ကျဲအီၤတဝဲနုာ်လီၤဒံးဘၣ်လၢ Lebanon ထံကီၢ်န့ၣ် မ့ၢ်ဧါ. အဃိသတးန့ၣ် အဝဲဒုးပလီၢ်ဝဲဒၣ်သ့ၣ်တဖၣ်န့ၣ် လၢကဟးထီၣ်န့ၣ်လီၤ ခီဖျိသးလၢကမျၢၢ်န့ၣ် ခီဖျိသးလၢဒုၣ်ဒါသ့ၣ်တဖၣ်န့ၣ် သူအီၣ်ဝဲဒၣ်တၢ်လီၢ်တၢ်ကျဲ ဒ်န့ၣ်အဃိသတးန့ၣ် နမ့ၢ်တဟးထီၣ်ဘၣ်ဒီး နကဘၣ်ဃုာ်ဝဲဒၣ်န့ၣ်လီၤ ဒုးပလီၢ်နၤလံ ဒီးအဲၣ်ဒိးမၤဆါသုဘၣ်. ဒီးအံၣ်စရ့လးအိၣ်ဒီးတၢ်တိာ်လၢ ကလဲၤမၤဟးဂီၤဝဲဒၣ် ဒုၣ်ဒါအိၣ်တၢ်လီၢ်ပာ်ဝဲဒၣ်စုကဝဲၤလီၢ်. ဘၣ်မနုၤဃိလဲၣ် ခီဖျိသးလၢစုကဝဲၤသ့ၣ်တဖၣ်န့ၣ် ခးလီၤတၢ်ခဲအံၤခဲအံၤခဲအံၤ ခးလီၤတၢ်ဒီယုၢ်ဒီပျဲၤမ့ၢ်ဧါ ထီၣ်ဘးလၢအနံၣ်တမီၢ်မီၢ်ဒီးတၢ်ဒုးလၢ Gaza ဒ်သိးပတဲန့ၣ်မ့ၢ်နီၤ Hezbollah ခးလီၤခးလီၤ အဃိန့ၣ် စုကဝဲၤသ့ၣ်တဖၣ်န့ၣ်အဃိန့ၣ် စုကဝဲၤတဖၣ်န့ၣ် အိၣ်ဖဲန့ၣ်အဃိန့ၣ် ယကဘၣ်မၤဟးဂီၤဝဲဒၣ်န့ၣ်လီၤ preemptive strike မ့ၢ်နီၤ ခးပျဲလီၤဆိကဘီယူၤလံ ခးသံဆိခိၣ်နၢ်လံ မၤပိၢ်ထီၣ်ဝဲဒၣ် pager လံ walkie talkie လံ မ့ၢ်ဧါ မၤဝဲဒၣ်တဆီတဆီတဆီ preemptive strike အဃိသတးန့ၣ်နီၤ အဝဲဒၣ် တဲဝဲဒၣ်ဒ်အံၤအဖီခိၣ်န့ၣ်ဒီး အတၢ်တိာ်အိၣ်ဝဲဒၣ်လၢကဘၣ်ဝဲနုာ်လီၤလၢခီၣ်ကျဲလီၤ. တချုးလၢဝဲနုာ်ခီၣ်ကျဲဘၣ်ဒီး ကဘၣ်မၤဟးဂီၤဝဲဒၣ် ဆိဒုၣ်ဒါအပာ်လီၤဝဲဒၣ်စုကဝဲၤလီၢ်ကျဲသ့ၣ်တဖၣ်န့ၣ်မ့ၢ်ဧါ. အဃိသတးန့ၣ် Lebanon ဖိဒိးန့ၢ်ဘၣ်ဝဲဒၣ် message လံ စံၣ်တစံၣ်အိၣ်ဝဲဒၣ်လၢကစၢ်လီၤဒ်သိးပတဲန့ၣ်မ့ၢ်နီၤ. အဃိသတးဒီးတၢ်အိၣ်သးအံၤန့ၣ် အပိၢ်စၢ်န့ၣ် မ့ၢ်ခးတပှၢ်တၢၢ်န့ၣ် အံၣ်စရ့လးကလဲၤတၢၤလီၤဝဲဒၣ်မ့ၣ်ပိၢ်အပီးယဲၢ်ကယၤ အပီးခံကထိ အပီးတကထိသ့ၣ်တဖၣ်န့ၣ်န့ၣ် လၢကလီၤတဲာ်ဝဲဒၣ်လၢတၢ်ပူၤဖီလာ်ဒ်သိးလၢအပူၤကွံာ်လၢ Gaza အပူၤအသိးန့ၣ်လီၤ. အဝဲအလီၤဂာ်လီၤသးလီၤ တမူတကိးပိာ်ထီၣ်လီၤအခံတမီၢ်မီၢ်လီၤမ့ၢ်နီၤ. ပမ့ၢ်က့ၤကွၢ်က့ၤန့ၣ်လၢတၢ်ဂ့ၢ်တခါအံၤအဖီခိၣ်န့ၣ် အဃိသတးန့ၣ်ဒီး အဝဲန့ၣ်န့ၣ် တခါလၢပတၢ်ကစီၣ်တဲဘၣ်န့ၢ်ပှၤ ဒီးဖဲအပူၤကွံာ်24နၣ်ရံၣ် လၢအဝဲသ့ၣ်အိၣ်တခီပၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လးန့ၣ် ပျဲလီၤကဒီးဝဲဒၣ်ကဘီယူၤ လဲၤခးဝဲဒၣ်တၢ်လီၢ်န့ၣ်အတီၤ200ဘျဲၣ်နီၤ. ဒ်သိးပတဲန့ၣ်လီၤနီၤ ပှၤသံပှၤဆါသ့ၣ်တဖၣ်န့ၣ် နီၣ်ဂံၢ်အီၤဒ်န့ၣ် နတဲလီၤတံၢ်တဘၣ်ဘၣ်နီၤ. ခီဖျိသးလၢတၢ်ခးလီၤသ့ၣ်တဖၣ်န့ၣ် အိၣ်ဝဲဒၣ်ကိးမုၢ်နံၤဒဲးနီၤ ထီၣ်တၢ်ဆါဟံၣ်တနီၤဒီးထီၣ်နးနးကလဲာ်လၢအကထိမ့ၢ်ဧါ ဒီးလၢအဝဲသံန့ၣ် အါထီၣ်ကဒီးလၢတၢ်ဆါဟံၣ်ပူၤဒီးအိၣ်တနီၤက့ ဘၣ်ဆၣ်န့ၣ် ဒ်လဲၣ်ဒ်လဲၣ်ဒီး ပှၤသံန့ၣ် တကးန့ၢ်ဝဲဒၣ်60ဘၣ်လံ လၢစးထီၣ်ဝဲဒၣ်လၢအံၣ်စရ့လး ခး strike တၢ်လၢအဝဲဒၣ်တဆီတဆီလၢ စးထီၣ်ဝဲဒၣ်လၢ pager အနံၤန့ၣ်နီၤ September 18သီတုၤလၢ23သီအနံၤန့ၣ် အဃိဒီး ခဲခဲအံၤန့ၣ် ဒုၣ်ဒါန့ၣ် တမ့ၢ်အိၣ်ဝဲဒၣ်ထဲ Hezbollah တဖုဘၣ် တမူတကိးသ့ၣ် ပတဲမ့ၢ်နီၤ. ဘၣ်ဆၣ်သနာ်က့န့ၣ် ဖဲကိးမုၢ်နံၤဒဲး ဖဲမဟါတနံၤနာ်က့န့ၣ် Hezbollah န့ၣ် ခးလီၤကဒီးဝဲဒၣ်မျိာ် ဘၣ်ဝဲဒၣ်အဝဲဒၣ်အံၣ်စရ့လးထံဖိကီၢ်ဖိဘၣ်ဒိစ့ၢ်ကီးဝဲသၢဂၤ တၢ်လီၢ်လၢဝ့ၢ်လၢအဘူးကတၢၢ်ပကိးဝဲဒၣ် Haifa အတၢ်ဆါဟံၣ်န့ၣ်နီၤ ဘၣ် move ကွံာ်ဝဲဒၣ်လၢဟီၣ်ခိၣ်လာ် အံၣ်စရ့လးန့ၣ် အံၣ်စရ့လးအိၣ်ဝဲဒၣ်ဒီးတၢ်ကူၣ်လၢဂ့ၤ ခီဖျိသးလၢ အတၢ်ဆါဟံၣ်သ့ၣ်တဖၣ်န့ၣ်ဒီးတ့ထီၣ်ဝဲဒၣ်န့ၣ်နီၤ အိၣ်ဝဲဒၣ်လၢဟီၣ်ခိၣ်ဖီခိၣ် ဘၣ်ဆၣ်သနာ်က့န့ၣ် လၢတၢ်ဖီလာ်န့ၣ် အိၣ်ဝဲဒၣ်ဒီးတၢ်ဆါဟံၣ်က့နီၤ လၢ basement လၢဟီၣ်ခိၣ်ပူၤဖီလာ်န့ၣ် တမ့ၢ်လၢ basement ယိယိဘၣ် ဟီၣ်ခိၣ်ပူၤဖီလာ်လၢ Haifa တၢ်ဆါဟံၣ်တဖျၢၣ်န့ၣ်နီၤ ပှၤဆါသ့ၣ်တဖၣ်လၢအိၣ်လၢတၢ်ဖီခိၣ်န့ၣ် ပှၤဘၣ်သုးလီၤက့ၤအဝဲသ့ၣ်လၢတၢ်ပူၤ တၢ်ဆါဟံၣ်လၢတၢ်ပူၤဖီလာ်န့ၣ် လၢပှၤတ့ဃာ်န့ၢ်ဝဲဒၣ်အဝဲသ့ၣ်န့ၣ် ကတြီၢ်ဝဲဒၣ်ပှၤနီၣ်ဂံၢ်န့ၣ်ခံကထိဃၣ်ဃၣ် ကတြီၢ်ဒၣ်ပှၤဆါန့ၣ်ခံကထိဃၣ်ဃၣ် ဘၣ်ဆၣ်ပှၤဆါတကထိတကထိဘျဲၣ်ဘျဲၣ်န့ၣ် တၢ်သုးလီၤက့ၤလၢဟီၣ်ခိၣ်လာ် တၢ်ဆါဟံၣ်ပူၤန့ၣ်လီၤ. ဒီးဖျဲးမးနီၤ အံၣ်စရ့လးထံဖိကီၢ်ဖိ အံၣ်စရ့လးတၢ်ကူၣ်ဘၣ်ကူၣ်သ့ဒီး လၢဒီသဒၢဝဲဒၣ်ပှၤဆါမ့ၢ်ဂ့ၤသ့ၣ်တဖၣ်န့ၣ် ဘၣ်မနုၤဃိလဲၣ် တၢ်ဒုးကဆူၣ်ထီၣ်ဒီးအံၣ်စရ့လးန့ၣ် က strike လီၤ ကဝဲနုာ်လီၤလီၤမ့ၢ်ဧါ. အဃိသတးဒီး တၢတၢကတီၢ်ဒီးကလဲၤတၢၤလီၤဝဲဒၣ်မ့ၣ်ပိၢ်လဲၤလိာ်လီၤလၢ စုကဝဲၤအိၣ်တၢ်လီၢ် ဒုၣ်ဒါအိၣ်တၢ်လီၢ်လၢအသ့ၣ်ညါဝဲသ့ၣ်န့ၣ် ကမၤဝဲဒၣ်လၢအပျးန့ၣ်လီၤ. ဒီးခဲခဲန့ၣ် ပှၤလၢအဟူးထီၣ်န့ၣ် အသီတဖုန့ၣ် ပတဲဝဲဒၣ်လၢ Islamic Resistance မ့ၢ်နီၤ အိၣ်ဝဲဒၣ်လၢ Iran အကဲဝဲဒၣ် Iran အိၣ်ဝဲဒၣ်လၢ Iran ဒီးမ့ၢ်ဝဲဒၣ်ဘၣ်တၢ် support စ့ၢ်ကီးလၢ Iran ဒီးတၢ်လၢ Islamic Resistance န့ၣ် အဝဲသ့ၣ်န့ၣ်န့ၣ် ကဲဝဲဒၣ် Muslim Shia ကဲဝဲဒၣ် Muslim Shia ကရၢကရိသးဖီၣ်တၢ်စုဒုဝဲတဖၢဒီးအ sponsor န့ၣ် ကဲဝဲဒၣ် Iran ဒီးလၢနံၤအဝဲစ့ၢ်ကီးန့ၣ် အဝဲခးလီၤတၢ်လၢ Golan Heights ပမ့ၢ်တဲဝဲဒၣ် Golan Heights န့ၣ် သုသ့ၣ်နီၣ်ထီၣ်က့ၤလၢယပျးအီၣ်ခိၣ်ဂၤန့ၣ်လီၤနီၤ အိၣ်ဝဲဒၣ်လၢအံၣ်စရ့လးမုၢ်ထီၣ် Golan Heights န့ၣ် အိၣ်ဝဲဒၣ်လၢအံၣ်စရ့လးဒီး အဝဲဒၣ် Syria ဘၢၣ်စၢၤဖဲဖဲန့ၣ်န့ၣ် ဒီးတၢ်လၢ Golan Heights န့ၣ် အံၣ်စရ့လးမၤန့ၢ်ဝဲဖဲတၢ်ဒုးဃုသီဝံၤလီၢ်ခံသီ ယတဲမဟါန့ၣ် ဒီးအံၣ်စရ့လးလဲၤဆီလီၤဝဲဒၣ်အသုးမုၢ်ဂီၢ်မုၢ် လဲၤဆီလီၤဝဲဒၣ်တၢ်မဲာ်ချံအသနံ တၢ်ခဲလၢာ်ခဲဆ့ electronic အဝဲဒၣ် radar သ့ၣ်တဖၣ်န့ၣ် လဲၤဆီလီၤဝဲဒၣ်ဖဲန့ၣ် ဘၣ်မနုၤအဃိလဲၣ် တၢ်လၢ Golan Heights န့ၣ် အဝဲအိၣ်ဝဲဒၣ်လၢတၢ်ပျိခိၣ်တၢ်ကစီၤထီဖီခိၣ်န့ၣ်ဒီး အံၣ်စရ့လးလဲၤဆီလီၤဝဲဒၣ် အစဲးဖီကဟၣ်ဒ်သိး ကကွၢ်ကၠိဝဲဒၣ် ဒုၣ်ဒါဟူးဂဲၤဝဲဒၣ်လၢ Syria ဒီးဖျါဖျါ လၢ Lebanon ဒီးဖျါဖျါမ့ၢ်နီၤ ကွၢ်ကၠိတၢ်ခဲလၢာ်ခဲဆ့ဖျါ အဃိသတးန့ၣ်ဒီးလၢနံၤအဝဲအံၤန့ၣ် Islamic Jihad တဖုန့ၣ် ခးလီၤကဒီးတၢ်လၢ အဝဲဒၣ် Golan Heights န့ၣ်လီၤ. ဘၣ်ဆၣ်သနာ်က့ဒီး အံၣ်စရ့လးန့ၣ် ခးပိၢ်ဖးဝဲဒၣ်န့ၢ်အ defense အိၣ်အဃိန့ၣ် ခးပိၢ်ဖးဝဲဒၣ်န့ၢ်န့ၣ်လီၤ. အဝဲန့ၣ်ဟူးထီၣ်ဝဲဒၣ်အသီတဖုဒီးလံနီၤ. အဝဲသ့ၣ်အီၤဒ်န့ၣ် အတၢ်ပညိၣ်န့ၣ်လၢက support ဝဲဒၣ် Hezbollah ခးစၢၤဝဲဒၣ် Hezbollah တၢ်မ့ၢ်နီၤ. ဒီး Islamic Jihad န့ၣ် မ့ၢ်ဝဲဒၣ် Muslim Shia တဖုလၢ အဝဲသ့ၣ်ဒုးအိၣ်ထီၣ်အသးလၢအပူၤကွံာ် အဝဲသ့ၣ်လဲၤခးလီၤသးဒီး ISIS မ့ၢ်နီၤ. လဲၤခးလီၤသးဒီး ISIS ဘၣ်ဆၣ်သနာ်က့ အဝဲသ့ၣ်အီၤဒ်န့ၣ် ဘၣ်တၢ် support လၢ Iran အဝဲန့ၣ် တခါဒီးတကးဒံးဘၣ်စ့ၢ်ကီးန့ၣ် လၢ Syria စ့ၢ်ကီးန့ၣ် ဆှၢလီၤဝဲဒၣ်အ drone နီၤ. မ့မ့ၢ်လၢ Syria န့ၣ် ကိးဝဲဒၣ်လၢ Islamic Jihad နီၤ. Islamic Jihad လၢမကတဖုန့ၣ် resistance အအိၣ်ဝဲဒၣ်လၢ Iran လၢတဖုန့ၣ် Islamic Jihad လၢအအိၣ်ဝဲဒၣ်လၢ Syria ပဘၣ်နၢ်ပၢၢ်နီၤ. ဘၣ်ဆၣ်သနာ်က့ အိၣ်ဒံးတဘျုးဖုတဘျုးကရၢဒံးတမူတကိးသ့ၣ် ဒီးအဝဲသ့ၣ်ဆှၢလီၤဝဲဒၣ်လၢ Syria တခီပၤန့ၣ် ဆှၢလီၤဝဲဒၣ် drone ခးလီၤဝဲဒၣ် ဆှၢလီၤဝဲဒၣ် drone လဲၤဘူးကတုၤဝဲဒၣ်လၢ အံၣ်စရ့လးကီၢ်ခၢၣ်သးညါ ဘၣ်ဆၣ်သနာ်က့ဒီး အံၣ်စရ့လးခးပိၢ်ဖးဝဲဒၣ်န့ၢ်န့ၣ်လီၤ. အဃိသတးန့ၣ် စးထီၣ်ဝဲဒၣ်လံ ဒီးပထံၣ်ဘၣ်ဝဲဒၣ်လံ အံၣ်စရ့လးဒုး ဒ်သိးပတဲန့ၣ် ကဘၣ်ကွၢ်ဆၢၣ်မဲာ်ဒီးကဘၣ်သဂၢၢ်ဝဲဒၣ်ဒီး တၢ်ဒုးန့ၣ်အကပၤကပၤလီၤ. ဒီးအဝဲတအဲၣ်ဒိးမၤဘၣ်နာ်က့န့ၣ် မၤတသ့ဘၣ် ခဲခဲန့ၣ် ဟဲတုၤအိၣ်လီၤအီၤဒီးအသီတဘျီလံ လၢအပူၤကွံာ်ဟီဒုဒီး ပတဲဝဲဒၣ်လၢ Iran ဟီဒုဒီး Iran တၢ်ဒုးဃုသီခါန့ၣ်ဟီဒုဒီး ကီၢ်သၢဘ့ၣ်လၢအမ့ၢ်ဝဲဒၣ် Jordan, Syria ဒီး Egypt နီၤ ပၣ်ဃုာ်စ့ၢ်ကီးဝဲဒၣ်လၢကလံၤစိး ခဲခဲဒီး Egypt တဟူးထီၣ်ဒံးဘၣ်နီၤ. ဒီးလၢကါန့ၣ် Lebanon စ့ၢ်ကီးန့ၣ် Lebanon ပဒိၣ်န့ၣ် အဝဲကဲစ့ၢ်ကီးဝဲဒၣ်ပှၤတဖုလၢ အ support စ့ၢ်ကီးဝဲဒၣ်ဒီး Hezbollah လီၤ. ဒီးခဲခဲအံၤစ့ၢ်ကီးန့ၣ်နီၤ Lebanon ပဒိၣ်သ့ၣ်တဖၣ်နာ်က့န့ၣ် ဒီးအသုးသ့ၣ်တဖၣ်န့ၣ် ကတဲာ်ကတီၤသးလၢတဲဝဲဒၣ်လၢ အဝဲဒၣ်က မ့ၢ်ဘၣ်ခးစၢၤဝဲဒၣ် Hezbollah ဒၣ်န့ၣ် ကခးဝဲဒၣ်န့ၣ်လီၤ. ဟူးထီၣ်ဒီးလၢန့ၣ်အသီတဖုဒီး အဃိဒီးဖုအါမး ဒီးခဲခဲန့ၣ် အံၣ်စရ့လးကဘၣ်ကွၢ်ဆၢၣ်မဲာ်ဝဲဒၣ် ဘၣ်ဆၣ်သနာ်က့န့ၣ် ဒ်သိးပတဲန့ၣ် အံၣ်စရ့လးအ option တအိၣ်ဘၣ်နီၤ. နတၢ် option လၢအဂၤတအိၣ်ဘၣ်နီၤ. အဃိသတးန့ၣ် အံၣ်စရ့လးကမ့ၢ်ဘၣ်မၤဆူၣ်တၢ်ဒုးဒီးမၤဆူၣ်လီၤ. မ့ၢ်ဘၣ်မၤလၢ full scale war ဒီးဘၣ်မၤလီၤ. လၢဖဲဖဲန့ၣ်န့ၣ် အမဲရကၤတဲဝဲဒၣ်ကလဲၣ်, အမဲရကၤဟ့ၣ်ပလီၢ်ဝဲဒၣ် ဘၣ်မနုၤဃိလၢအံၣ်စရ့လးကမၤတၢ်မနုၤမနုၤန့ၣ် တၢ်ခံသၢန့ၣ် အကဘၣ်တၢၣ်ပီၣ်ဆိလၢအမဲရကၤ, အတၢၣ်ပီၣ်ဆိလၢအမဲရကၤလီၤ. တၢ်မ့ၢ်သးအမဲရကၤပျဲဧါတပျဲဧါန့ၣ် အဝဲတကနၣ်ဘၣ်, အတဲမ့ၢ်ဝံၤလီၤန့ၣ် အမၤလီၤ. ဒီးလၢအဝဲတဲဝဲဝံၤဖီခိၣ်န့ၣ် ခဲကဲလၢတၢ်အိၣ်သးဒီးမၤစးထီၣ်မၤဝဲဒၣ် preemptive strike အဖီခိၣ်န့ၣ်ဒီး ကဘီယူၤလဲၤလီၤလံ, မၤပိၢ်ထီၣ်တၢ်လံ, ခးသံဝဲဒၣ်ခိၣ်နၢ် Hezbollah ခိၣ်နၢ်သံဒီဒူၣ်လံ, ဒီး အတၢ်ကကဲထီၣ် full scale war န့ၣ် အိၣ်တ့ၢ်က့ၤလီၤလၢထံ ဒီးလၢခီၣ်ကျဲလီၤ. အဃိန့ၣ် အမဲရကၤတဲပလီၢ်ဝဲဒၣ်, အမဲရကၤတဲပလီၢ်ဝဲဒၣ်အံၣ်စရ့လးန့ၣ်လၢ ခီပညီ ထ့သးတစဲးဖိမ့ၢ်နီၤ, ထ့တန့ၢ်လၢၤဘၣ်, တၢ်တခါအံၤမ့ၢ်ဘၣ်ယၤသ့ၣ်ယထ့တန့ၢ်လၢၤဘၣ်, တၢ်အရးတလၢလံ. အဝဲ ဒ်သိးလၢ တဘၣ်မၤဝဲဒၣ်ဒ်သိးလၢတၢ်ဒုးန့ၣ် ကကဲထီၣ်ဝဲဒၣ်လၢတၢ်ဒုး ကိးဝးဝးမး, တၢ်ဒုးကလဲၤထီၣ်ဒီးတၢ်ဒုးကဟဲကၠီၤဝဲဒၣ်နၤလၢကယဲၢ်မ့ၢ် ဒုၣ်ဒါအိၣ်လၢကီၢ်ဆၢသ့ၣ်တဖၣ်န့ၣ်ဒီး ကကဲထီၣ်တၢ်ဒုးဖးလဲၢ်မ့ၢ်ဧါ, ဒီးအါဒ်န့ၣ် ကကဲထီၣ်ဝဲဒၣ် full scale war, မ့ၢ်တဲလၢ full scale war န့ၣ် ထံလၢထံတပၤတကဟဲလီၤ, လၢခီၣ်ပၤတဟဲလီၤ, လၢကလံၤကျါတပၤတကတုၤလီၤလဲၤလူလီၤမ့ၢ်ဧါ. အဃိသတးန့ၣ်ဒီး အမဲရကၤန့ၣ် တအဲၣ်ဒိးဝဲဒၣ်လၢကကဲထီၣ်ဝဲဒၣ်လၢ full scale war ဘၣ်. ဘၣ်ဆၣ်န့ၣ် ပမ့ၢ်က့ၤကွၢ်န့ၣ် ကကဲထီၣ်ဝဲဒၣ် full scale war အဂီၢ်န့ၣ် အလဲၤလံအမျးကယၤ 78 လံ, တၢ်လၢအအိၣ်တီၢ်န့ၣ် ခဲကဲန့ၣ် ခီၣ်ကျဲဒီးထံလီၤ, ကလံၤဒီးပၣ်လံ, လၢအဝဲဒၣ် cyber ဒီးပၣ်လံ, အဝဲဒၣ် တၢ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် အိၣ်တ့ၢ်က့ၤလၢထံတခါဒီး ပတထံၣ်ဘၣ်ဒံးဘၣ် လၢထံခီပၤန့ၣ်ဟဲဒံးဘၣ်, ဒီးလၢခီၣ်ကျဲန့ၣ် တဝၢ်န့ၣ်လီၤဒံးဘၣ်. ဘၣ်ဆၣ်န့ၣ် ဘူးထီၣ်လံ ကါထဲးသ့ၣ်တဖၣ်န့ၣ် သုးဃီၤအသး ဒီဒူၣ်ထီၣ်ထဲလံမ့ၢ်နီၤ. ဒီးဖဲဖဲန့ၣ်ဒီး အမဲရကၤဒုးအိၣ်ဒၣ်လၢတၢ်တဲတတဲလီၤ. ဒီးနဆိကမိၣ်လၢအံၣ်စရ့လးကနၣ် ကနၣ်တသ့ဘၣ် ဒ်သိးယတဲန့ၣ် အံၣ်စရ့လးန့ၣ် option လၢအဂၤတအိၣ်ဘၣ်. ဆၢကတီၢ်ဘၣ်လံ, ယကဘၣ်မၤဟးဂီၤဝဲဒၣ်ခဲလၢာ်ခဲဆ့လီၤ, ယကလဲၤတၢၤလီၤဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် အဝဲကဘီယူၤအိၣ် လၢန့ၣ်ဒိၣ်ကဘီယူၤတအိၣ်မ့ၢ်ဧါ. ဒီးပှၤလၢအမဲရကၤ sorry အံၣ်စရ့လးကဘီယူၤလဲၤလီၤ, အံၣ်စရ့လးကဘီယူၤလဲၤလီၤန့ၣ် လၢန့ၣ်ဒိၣ်န့ၣ် defense မ့ၢ်တမၤတၢ်န့ၣ် အံၣ်စရ့လးကဘီယူၤတလီၤတဲာ်ဘၣ်. တဖဲမဟါတနံၤလီၤန့ၣ် အံၣ်စရ့လးပျဲလီၤကဝဲဒၣ်ကဘီယူၤ F-15 F-16 တီဝဲဒၣ်မ့ၣ်ပိၢ်လၢအပီၤ 500 အပီၤ 2000 လဲၤစၢးလီၤတၢ်နီၤ တၢ်လီၢ်တဘျုးတီၤဒ်သိးတဲန့ၣ် ခါကိးမုၢ်နံၤလီၤ သံဆါကိးမုၢ်နံၤလီၤ. ဒီးအါန့ၢ်န့ၣ်န့ၣ် တၢ်လဲၤလီၤဆီတခါန့ၣ် ဒ်သိးပတဲန့ၣ် ဆှၢဝဲဒၣ် message notification သ့ၣ်တဖၣ်န့ၣ် လၢပှၤ Lebanon ထံဖိကီၢ်ဖိန့ၣ် လၢကစံၣ်ဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ် အဝဲန့ၣ် စံၣ်တစံၣ် မ့ၢ်တစံၣ်ဘၣ်ကွၢ်လၢနၤလီၤ ယကခးဝဲဒၣ်ဒုၣ်ဒါတၢ်လီၢ်တၢ်ကျဲန့ၣ် သ့ၣ်ညါဝဲဒၣ်ပာ်လီၤဝဲဒၣ်စုဝဲတၢ်လီၢ်သ့ၣ်တဖၣ်တခဲလၢာ် ယမ့ၢ်တမၤဟးဂီၤခဲလၢာ်ဘၣ်န့ၣ် ဒီး အဝဲဒၣ် ယထံဖိကီၢ်ဖိသ့ၣ်တဖၣ်လၢ အံၣ်စရ့လးထံဖိကီၢ်ဖိလၢဘၣ်စံၣ်ဝဲဒၣ်ဖဲ Hezbollah ခးလီၤကျိဖးဒိၣ်ဝံၤက့ၤ ဝံၤက့ၤဝံၤက့ၤန့ၣ် က့ၤအိၣ်ဘၣ်လၢဟံၣ်ဃီတသ့နီတဘျီလၢၤဘၣ်နီၤ. ယကဘၣ်ဆှၢက့ၤဝဲဒၣ်ယထံဖိကီၢ်ဖိ ယပှၤကလုာ် ယကမျၢၢ်ဖိသ့ၣ်တဖၣ်န့ၣ် လၢဟံၣ်အဃီအဂီၢ်န့ၣ် တၢ်လၢယကဘၣ်မၤဆိန့ၣ် ယကဘၣ်ဒီၣ်တဲာ်ဝဲဒၣ်ဒုၣ်ဒါဆၢသ့ၣ်တဖၣ်န့ၣ်လီၤ. အဃိန့ၣ် တၢ်လၢအကဘၣ်မၤဝဲဒၣ်န့ၣ် အကဘၣ်မၤဝဲလီၤနၢ်တပၢၢ်ဘၣ်နီၤ. မ့ၢ်သးလဲၢ်ထီၣ်လဲၢ်ထီၣ်ဒၣ်ဝဲလီၤ. ဘီဒ်န့ၣ် အမဲရကၤန့ၣ် ဘၣ်ယိၣ်ဝဲဒၣ်လၢကလဲၢ်ထီၣ်ထၢထီၣ်ကလဲၤတလၢဘၣ်ဖုး က over တလၢတလၢ န break န့ၢ်လၢၤဘၣ်. တၢ်လၢတၢ်ဒုးမ့ၢ်န့ၣ် နစးထီၣ်နညီလီၤ. နၤဒုးယၤဒုးဘူးဘူးဘၣ် နမ့ၢ်သးပတုာ်လီၤဒ်န့ၣ် တဂၤတအဲၣ်ဒိးပတုာ်လၢ တဂၤတအဲၣ်ပတုာ်လၢ ဒုးအါတနၢနၢ နက့ၤကွၢ်လၢအဝဲဒၣ် Gaza ပူၤခဲအံၤမ့ၢ်ဧါ ပှၤကျဲၤလဲၤလူစ့ၢ်လီၤ နာ်က့ဒီး တဂၤဂၤတအဲၣ်ဒိးစဲမံၤ တဂၤအဲၣ်ဒိးစဲမံၤဘၣ်လၢ ceasefire န့ၣ် ဒုးဖဲန့ၣ်လီၤ. အဃိန့ၣ် တၢ်လၢတၢ်ဒုးန့ၣ် မ့ၢ်သးစးထီၣ်ညီလီၤ. ခဲကအုဒီး အမဲရကၤဘၣ်ဝဲလၢဒုးဒုးဒုးဒီး ဟဲကအုဒီး ပှၤမ့ၢ်တဲပတုာ်ဒီး ဟဲကအုစဲလီၤမံၤလၢ ceasefire စဲဝဲတမုာ်လၢၤနီတဂီၤဒီးဘၣ်ဒီး ကယံာ်ထီၣ်ကထီထီၣ် ဒီးလၢ Lebanon ဒီးလၢ Hezbollah တဲဝဲဒၣ်ယဲလဲၣ်နီၤ Hezbollah နာ်က့န့ၣ် ကၠီညါလီၤဝဲကဲလီၤ တဲဝဲဒၣ်လၢ ဝဲဒၣ်ပတဟ့ၣ်ဆူဘၣ်နီၤ အံၣ်စရ့လးမ့ၢ်ဝဲနုာ်လီၤလၢခီၣ်ဝဲန့ၣ် ပကယါအံၤလီၤနီၤ တဲဝဲဒၣ်န့ၣ် ကယံာ်ဒၣ်ဝဲပှဲၤပှဲၤနံၣ်ပှဲၤနံၣ် ကယံာ်ဒၣ်ဝဲဆံးဆံးန့ၣ် ဝဲဒၣ်ဒီးပတဟ့ၣ်ဆူဘၣ် ပကမၤစ့ၢ်ကီးန့ၣ်လီၤ. အဝဲနာ်က့လၢအကျိၤအကျဲန့ၣ် အိၣ်ဒီးတၢ်တိာ်ယ့နီၤ အိၣ်ဒီးတၢ်တိာ်စ့ၢ်ကီးန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ် ဒီးသဟီၣ်ဆူၣ်မး degree ထီၣ်တမူတကိးသ့ၣ် ဒီးတနံၤနံၤဒီးပနၢ်ဟူဘၣ်ဒီးအံၣ်စရ့လးမၤ surprise ပှၤညီတခါတခါ ဒီးတနံၤညါအံၤဒုးဒီး ဖဲမဟါကအုဟီဒုးဒီး တဲဝဲဒၣ်လၢဒုးပလီၢ်ဝဲဒၣ်လၢ missile လံ ဒီးပကကွၢ်စ့ၢ်ဝဲအံၣ်စရ့လးကဝဲနုာ်လီၤ surprise ဝဲဒၣ်လၢဖးဒိၣ်ဖးတုၤန့ၣ် ဆံးယံာ်လဲၣ်လၢကမၤဟးဂီၤဝဲဒၣ်ဒုၣ်ဒါစုကဝဲၤလီၢ်ကျဲသ့ၣ်တဖၣ်န့ၣ်မ့ၢ်နီၤ အလီၢ်အိၣ်ဝဲဒၣ်န့ၣ်လီၤ. ဒီးလၢန့ၣ်တရၢနာ်က့ တမူတကိးအိၣ်နၤဧၢ တမူတကိးဟူးထီၣ် ဒီဒူၣ်ဒီထၢဒီး support ခးကၠိယခးစၢၤတပှၢ်ယံၤလီၤ. အဃိန့ၣ် အံၣ်စရ့လးကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဒုးအသီတခါလၢ Hezbollah ဒီး Hezbollah အ sponsor ဟဲဝဲဒၣ်လၢ Iran ဒီးခးကၠိဃီၤစၢၤတၢ်က့ လၢ Syria ဒီးခးကၠိဃီၤစၢၤတၢ်စ့ၢ်ကီးန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်လၢနံၤအဝဲအံၤတခါန့ၣ်လီၤနီၤ တမူတကိးနီၤ. ဒီးအဝဲအံၤ ဒ်သိးပတဲန့ၣ်နီၤ မ့ၢ် Netanyahu န့ၣ် အဝဲဒၣ်အံၣ်စရ့လးအကီၢ်ခိၣ်န့ၣ် အဝဲတဲလဲၤတဲက့ၤန့ၣ် အဝဲတဲဝဲတၢ်ကတိၤတထံၣ်လီၢ်လီၢ်လီၤ. တၢ်တသီခံသီအံၤန့ၣ် အဝဲကိၢ်လိာ်ထီၣ်တၢ်ဖးရၤညါ Netanyahu န့ၣ်မ့ၢ်နီၤ. ဒီးတဲဝဲဒၣ်လၢ အတဲတၢ်ကတိၤန့ၣ် ဒ်သိးလၢအဝဲမၤတၢ်ဒုးဒ်သိးလၢ Gaza လီၤ. Gaza နာ်က့န့ၣ် အတဲဝဲဒၣ်သးကမၤဝဲဒၣ်ဒုၣ်ဒါသ့ၣ်တဖၣ်န့ၣ်လၢအပျးလီၤနီၤ. တဂၤမးတအိၣ်လၢၤဘၣ် Hamas တရၢန့ၣ်န့ၣ်ဒီး တုၤခဲခဲအံၤပတဲ October 7 သီဟဲကအုန့ၣ် ကပှဲၤထီၣ်ဒီးအဝဲဒၣ်တနံၣ်လီၤ. ဘၣ်ဆၣ်သနာ်က့ဒီး ဒုၣ်ဒါသ့ၣ်တဖၣ်ဒီးကအိၣ်ခူသူၣ်အိၣ်ခူလံဒံး. ဘၣ်ဆၣ်သနာ်က့န့ၣ် တၢ်ကစီၣ်အိၣ်တခါဒ်လၢပနၢ်ဟူဘၣ်ဝဲဒၣ်လၢ Yahya Sinwar န့ၣ် အသံလံယၤမ့ၢ်နီၤ. ဘၣ်မနုၤအဃိလဲၣ်. ဘၣ်ဆၣ်သနာ်က့ တၢ်တ confirm လီၤတံၢ်လီၤဆဲးဘၣ်နီၤ. ဒီပုၢ်ဝဲၢ်တၢ်ကစီၣ်အံၤန့ၣ် တဲဝဲဒၣ်လၢ ဖျါသးလၢ Yahya Sinwar န့ၣ် အသံဃုာ်ဝဲဒၣ်လၢ အံၣ်စရ့လး strike နီၤ ကဘီယူၤလဲၤခးတၢ်တၢၢ်လီၤမ့ၣ်ပိၢ်လၢ Gaza ပူၤဆၢကတီၢ်န့ၣ် ဘၣ်သ့ၣ်သ့ၣ် Yahya Sinwar န့ၣ် သံလံယၤမ့ၢ်နီၤ. ဘၣ်မနုၤဃိလၢအသံလံလဲၣ်န့ၣ် အဝဲဒၣ်ခီဖျိသးလၢ တၢ်ကစီၣ်တဲဝဲဒၣ်လၢ အပှၤသ့ၣ်တဖၣ်န့ၣ် ဆဲးကျိးအီၤတန့ၢ်လၢၤဘၣ် တမ့ၢ်လၢတၢ်လၢအနီၢ်မၢလၢၤဘၣ်နီၤ. လၢအပူၤကွံာ်န့ၣ် အဒိ အမ့ၢ်လီၤမၢ်နာ်က့န့ၣ် အကလီၤမၢ်နီၣ်ဖဲန့ၣ် တသီအခံသီအသၢသီကဒံကဒါဒီး အဝဲဟးဃုက့ၤဝဲဒၣ် အကလံၤကျိၤမတၤကျိၤဒီး ဟဲက့ၤဆဲးကျိးဝဲဒၣ်ဒီး အပှၤသ့ၣ်မနုၤသ့ၣ်ဘၣ်မ့ၢ်နီၤ. ဘၣ်ဆၣ်န့ၣ်လၢအဘျီဝဲန့ၣ်န့ၣ် တၢ်နံၤသီအါတလၢလၢ တၢ်ဃုဆဲးကျိးက့ၤဝဲဒၣ် Yahya Sinwar တဟူလၢၤဘၣ်န့ၣ်လီၤ. တၢ်ဃုဆဲးကျိးဝဲဒၣ် Yahya Sinwar တဟူလၢၤဘၣ်န့ၣ်န့ၣ် ဘၣ်သ့ၣ်သ့ၣ်မ့ၢ်အသံလံဧါ. ဘၣ်ဆၣ်န့ၣ် တၢ်ကစီၣ်တ confirm ဝဲဒၣ်လီၤတံၢ်လီၤဆဲးဒံးဘၣ်. သံအမူဧါ ဘၣ်ဆၣ်နာ်က့ဒုး တၢ်ဆဲးကျိးအီၤတဟူလၢၤဘၣ်. ဘၣ်ဆၣ်သနာ်က့ဒီး ကအိၣ်ဝဲဒၣ်လၢ reason မံၤမံၤဒီး မ့ၢ်အထိၣ်လီၤမၢ်သးဟီဧါ, မ့မ့ၢ်အသံညီနီၢ်ကီၢ်န့ၣ် ပဘၣ်အိၣ်ခိးကနၣ်လၢလီၢ်ခံတထံၣ်ဒီးနီၤ. တမ့ၢ်လၢယတဲလၢအသံလံတမ့ၢ်ဘၣ်. လီၤဂာ်လၢမ့ၢ်အသံလံခီဧါ ဘၣ်မနုၤဃိလၢပှၤဆဲးကျိးတဟူဘၣ်မ့ၢ်နီၤ. အိၣ်စ့ၢ်ကီးဝဲဒၣ်တခါလၢပနၢ်ဟူဘၣ်ခဲက့ၤအံၤဒီး ပကဘၣ်ကနၣ်ထွဲခံဒံးနီၤ မ့ၢ်သံဒုးခုၣ်လီၤကဘၣ်လီၤဖဲန့ၣ်တဂၤဒီးလံနီၤ. အဃိန့ၣ် Hezbollah ခိၣ်နၢ်သံဒီဒူၣ် ဒီးအဝဲဒ်သိးပတဲန့ၣ် အဝဲ Hamas ဒီးခိၣ်နၢ်န့ၣ် လၢဒိၣ်ထီၣ်ဒီးသံသံအိၣ်တ့ၢ်က့ၤ Yahya Sinwar န့ၣ် တဂၤလီၤဒီး Yahya Sinwar မ့ၢ်လဲၤလီၤဒုး ပှၤလၢကထီၣ်ဝဲဒၣ်ခိၣ်နၢ်ကဲကဲအံၤဒီး ကဘၣ် train သး ကဘၣ်မၤလိအသး တၢ်လဲၤခီဖျိကအိၣ်ယဲန့ၣ် ပှၤကက့ၤမၤပှဲၤဝဲတဂၤတဂၤန့ၣ် မ့ၢ်တၢ်လၢအကီဒိၣ်မး တမ့ၢ်အတၢ်လၢအညီစ့ၢ်ကီးဘၣ်န့ၣ်လီၤ. ဒီး Netanyahu တဲဝဲဒၣ်လၢ ခဲခဲအံၤ တၢ်ဒုးစးထီၣ်ဝဲဒၣ်လၢ Hezbollah လံနီၤ ဒီပုၢ်ဝဲၢ် တၢ်ဒုးန့ၣ်စးထီၣ်သးလံ. နမ့ၢ်က့ၤကွၢ်ဃဲန့ၣ် အစးထီၣ်သးလၢဖံးယၢၤပိၢ်ထီၣ်အနံၤန့ၣ်လံနီၤ. မ့မ့ၢ်လၢအခးကၠိလိာ်သး နၤခးလီၤ ယၤခးထီၣ်ဂၤန့ၣ် ဒုးဖးယံာ်လံ. လၢအဝဲစးထီၣ်ဝဲဒၣ်တၢ်ဒုးနီၢ်ကီၢ်န့ၣ် စးထီၣ်ဝဲဒၣ်ဖဲဖံးယၢၤပိၢ်ထီၣ်အနံၤလၢ September 18 သီန့ၣ် တဆီဆီန့ၣ် ကိးမုၢ်နံၤဒဲးန့ၣ် အံၣ်စရ့လးပျဲလီၤကဘီယူၤလဲၤတၢ်လီၤမ့ၣ်ပိၢ်လဲၤခးမ့ၢ်ဧါ, ခးသံဝဲဒၣ်ခိၣ်နၢ် ခးလီၤဝဲဒၣ်ဒုၣ်ဒါစုကဝဲၤလီၢ် ဒုၣ်ဒါတၢ်ကူၣ်အၢကူၣ်သီလီၢ်တသ့ၣ်ညါန့ၣ် မၤလီၤမၤလီၤမ့ၢ်ဧါ. ဒီးအဃိသတးန့ၣ် Netanyahu တဲဝဲဒၣ်လၢ ကမၤဝဲဒၣ် Hezbollah လၢအပျးလီၤနီၤ. ကမၤစ့ၢ်ကီးဝဲဒၣ် Hezbollah တၢ်စုတၢ်ကဝဲၤလၢအဆီလီၤအသးလၢခးလီၤတၢ်လၢသးကီၢ်ပူၤခဲကဲန့ၣ် ကမၤအူထီၣ်ဝဲဒၣ်လၢအပျးလီၤ. ဒီးအါန့ၢ်န့ၣ်န့ၣ်ဒီး ကမၤဝဲဒၣ်လၢဒုၣ်ဒါ Hezbollah တဂၤစ့ၢ်ကီးတဘၣ်အိၣ်လၢၤဘၣ်. ဒီးတၢ်တခါန့ၣ်ဒုးတဲဒုးတဲဝဲကဲန့ၣ်နီၤ ကမၤအဂီၢ်ဒုးဒီး အကီက့ၤ ဒီးအကကဲထီၣ်အဂီၢ်န့ၣ်ဒီးအကီက့ၤ ဒီးအမ့ၢ်ကဲထီၣ်ဒၣ်ကယဲၢ်ဘၣ်ဆၣ်န့ၣ် ကထံၣ်ထါဘၣ်ဖုးဧါနီၤ. နက့ၤကွၢ်က့ၤလၢ Hezbollah ဒီး တဒ်သိး Hamas ဘၣ်. Hamas ဘၣ်န့ၣ် ဒ်သိးပတဲန့ၣ် စံၣ်တသ့ဃ့ၢ်တသ့ဘၣ် အိၣ်ဝဲဒၣ်လၢ Gaza တဘ့ၣ်န့ၣ်န့ၣ် အံၣ်စရ့လးအိၣ်လၢတၢ်ဖီခိၣ်န့ၣ် ခးလီၤလဲၤလူၤန့ၣ် လၢအအိၣ်တၢ်ပူၤတရူးန့ၣ် အိၣ်ဝဲဒၣ်နံၣ်ထီၣ်ဘးဒီနံၣ်လံန့ၣ် အအိၣ်ဒံး မ့ၢ်ယၤစံၣ်ဝဲတသ့စံၣ်ဝဲတဘၣ်လၢ မ့မ့ၢ်လၢ Egypt ဒီး လၢစံၣ်ဝဲတသ့လၢၤလၢၤ ဒ်သိးပတဲန့ၣ် Egypt ဒီးကီၢ်ဆၢသ့ၣ်တဖၣ်န့ၣ် ဒီးအံၣ်စရ့လးသ့န့ၢ်က့ၤ အိၣ်ခိးက့ၤ ဆီလီၤသးက့ၤ ကစံၣ်ဝဲလၢအဂၤတဘၣ်ဘၣ် Gaza Strip န့ၣ် အိၣ်ဝဲဒၣ်အံၣ်စရ့လးကီၢ်ပူၤ ဒီးတၢ်လၢအဟိန့ၣ် အိၣ်ဝဲဒၣ် ဘၣ်ဖုးလီၤလၢပီၣ်လဲၣ်ပူၤလီၤ ဒ်သိးပတဲန့ၣ်မ့ၢ်နီၤ. အန့ၣ်မးန့ၣ် အံၣ်စရ့လးမၤဝဲဒၣ်တၢ်တကၠီလၢၤနီတဘျီ ဒ်သိးန့ၣ် Hamas တရၢန့ၣ် မ့ၢ်ယၤ သံတဂၤဖျိးထီၣ်ယဲၢ်ဂၤ သံယဲၢ်ဂၤဖျိးထီၣ်အဂၤတဆံ အဃိသတးန့ၣ်ဒီး မ့ၢ်က့ၤကွၢ်လၢ Hezbollah န့ၣ်ဒုး ကမၤလီၤမၢ်ဝဲကိးဂၤဒဲး ဘၣ်မနုၤဃိလဲၣ် လၢအတၢ်သးသဟီၣ် Netanyahu အတၢ်သးသဟီၣ် အတၢ်သးဆူၣ် အတၢ်သးဆါ အတၢ်သးဟ့ဒုၣ်ဒါလၢကဘၣ်မၤပျးဝဲန့ၣ် ကတိၤဝဲဒၣ်ဒ်န့ၣ်ဒီး တဲဝဲဒ်န့ၣ်ဒီး အတၢ်မ့ၢ်ကဲထီၣ်ဒုး ဒ်သိးလၢအရဲၣ်ကျဲၤဝဲအသိး မ့ၢ်ကဲထီၣ်ဒီး ကမ့ၢ်တၢ်လၢအဂ့ၤလီၤ. ဘၣ်မနုၤအဃိလဲၣ် နက့ၤကွၢ်က့ၤ Hezbollah အတၢ်အိၣ်သးန့ၣ် တဒ်သိးလၢ Hamas လၢ Gaza ဘၣ် Gaza န့ၣ် အကျဲတဖျိဘၣ် ဒ်သိးပတဲန့ၣ် Hamas န့ၣ် ကျဲဖျိထီၣ်ဒီဒူၣ် လဲၤဃီၤလၢ အဝဲဒၣ် Syria ဒီးသ့လီၤ မ့ၢ်ဧါ လဲၤဃီၤလၢ Syria သ့နီၤ လဲၤဃီၤလၢ Iraq ဒီးသ့ အဒိ မၤသံလဲၤလူလံလၢအစံၣ်တဒူၣ်န့ၣ် စံၣ်ဃီၤလၢ Syria ဒီးအသငဲၤက့ၤလီၤနီၤ တစံၣ်ဝဲအံၤစ့လီၤ ပှၤကအိးထီၣ်န့ၣ်ပၠးအကျဲအ့စ့စ့ဒံး မ့ၢ်ဧါ ပှၤခိးပၠးအခိၣ်ဒီးကါတကဘီယူၤဒံးမ့ၢ်သ့န့ၣ်နီၤ ဘၣ်န့ၣ် စံၣ်လၢ Syria မ့ၢ်တစ့လၢၤဘၣ်ဘၣ် လဲၤစံၣ်ကဒီးလၢ Iran နီၤ စံၣ်ဝဲသ့မ့ၢ်နီၤ အဝဲ Hezbollah တရၢန့ၣ်န့ၣ် ဒီးအိၣ်ထဲအတကိးလီၤ ကီၢ်ကပိာ်ကပၤန့ၣ် စံၣ်ဝဲအကွဲးအိၣ် တဒ်သိးလၢ Hamas ဘၣ် Hamas န့ၣ် အိၣ်ဖဲဖဲန့ၣ် စးထီၣ်လၢစးထီၣ်န့ၣ် အိၣ်ဖဲန့ၣ်လီၤ စံၣ်တသ့စံၣ်တဘၣ်လၢၤဘၣ် ဟးထီၣ်တသ့လၢၤဘၣ်မ့ၢ်နီၤ အဝဲန့ၣ်တခါစ့ၢ်ကီးလၢအလီၤဆီ ဘၣ်ဆၣ်သနာ်က့ဒီး အံၣ်စရ့လးကီၢ်ခိၣ်အိၣ်ဒီးတၢ်တိာ်တၢ်မုၢ်လၢ်လၢကဘၣ်မၤဝဲဒၣ်ဒုၣ်ဒါခဲလၢာ်န့ၣ်လၢအပျး ကဘၣ်ဆှၢက့ၤအပှၤကလုာ်လၢအဟံၣ်အဃီအသဝီဒၣ်ဝဲလၢကီၢ်ဆၢသ့ၣ်တဖၣ်န့ၣ် ဒီးခဲကဲဒီးအဝဲတဲဝဲဒၣ်ထံဖိကီၢ်ဖိန့ၣ်လၢဝံသးစူၤပာ်စၢၤ တလိၣ်သူၣ်ပျံၤသးဖုးတၢ်ဘၣ် တယံာ်ဘၣ်န့ၣ် သုကက့ၤဘၣ်က့ၤလၢသုဟံၣ်သုဃီလီၤ. ဟဲအဝဲဒၣ်အံၣ်စရ့လးကီၢ်ခိၣ်ဒီးအဝဲ IDF သုးသ့ၣ်တဖၣ်လၢဟံးမူဟံးဒါသ့ၣ်တခါအံၤ မၤတၢ်ဒုးက့ၤသ့နီၤ အဲၣ်ဒိးပာ်ဝဲဒၣ်အပှၤကလုာ်လၢတၢ်ပူၤဖျဲး အဃိန့ၣ် နကဘၣ်မၤရှဲဒုၣ်ဒါ အဖီခိၣ်န့ၣ်ဒီး တလိၣ်ပျံၤတၢ်ဖုးတၢ်ဘၣ် ဟ့ၣ်ပလီၢ်ဝဲဒၣ်ထံဖိကီၢ်ဖိန့ၣ် တလိၣ်ဘၣ်သူၣ်ပျံၤသးဖုးဘၣ် တယံာ်ဘၣ်န့ၣ် သုကအိၣ်ဘၣ်လၢတၢ်လီၢ်လၢအမုာ် တၢ်လီၢ်လၢအပူၤဖျဲးဒုၣ်ဒါန့ၣ်လီၤ. ဒီးအဒုးလိာ်သးန့ၣ် ပူၤကွံာ်ပှဲၤနံၣ်လဲၣ် ဒီး Hezbollah န့ၣ် ဖဲ2006နံၣ်ဒီးတုၤခဲကဲ ပှဲၤနံၣ်လီၤ နံၣ်10ဘျဲၣ် 2006, 20, 20, အနံၣ်20ဘုကပှဲၤဟီနီၤ ဘျီဒီးဟဲက့ၤစးထီၣ်ဒီးဝဲဒၣ်ခဲခဲအံၤလံနီၤ ဖဲတၢ်ဒုးဃုသီ တၢ်ဒုးဃုသီလၢ sorry တၢ်ဒုး34သီလၢအဝဲဒၣ်2006 ဖဲဖဲန့ၣ် Hezbollah ဒီးအံၣ်စရ့လးခးလိာ်သးလိၤလိၤတၢ်တဘျီန့ၣ် ပှၤ Lebanon ထံဖိကီၢ်ဖိ သံတဘျုးကထိညါတမူတကိးနီၤ ထံဖိကီၢ်ဖိဘၣ်ဖဲန့ၣ်တဘျီန့ၣ် ဖးရးညါ အကမၤဒီးအသီတဘျီန့ၣ် ထံဖိကီၢ်ဖိဘၣ်ဒိတစှၤန့ၢ်သၢကထိဘၣ် ဒီးမ့ၢ်ဆဲးလဲၤဒံးဝဲဒၣ်ဒုး ကွၢ်ဒီးစၢ်ကွၢ်သုနီၤ ကစးထီၣ်ဒီးအသးခဲခဲအံၤဒုး ကစးထီၣ်သးသ့ၣ်ဧါ စးထီၣ်ခဲခဲလံ ဒီးပကကွၢ်စၢၤဘၣ်မ့ၢ်ကကတၢၢ်အပိၢ်စၢ်ယဲလဲၣ်မ့ၢ်နီၤ တဟါညါအံၤဒီးဘၣ်ဃးဝဲဒၣ်လၢ Middle East တၢ်ကစီၣ်တၢ်ဒုးတၢ်ပိာ်ထွဲဒုးဒီး အိၣ်ပာ်စၢၤဝဲဒၣ်ပှဲၤပှဲၤအံၤ လၢတၢ်ပိာ်ထွဲန့ၢ်ပှၤ ပကကွၢ်စၢၤဝဲမ့ၢ်ခဲမနၤခဲမ့ၢ်ဆ့ၣ်တၢ်ကပိၢ်ထီၣ်ဒီးဖဲလဲၣ်လဲၣ်န့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢသုဂ့ၢ်ဘၣ် subscribe ပှၤလၢမ့ၢ် subscribe ဘၣ်ဒီး subscribe တူၢ်လိာ်ဝဲဒၣ်ဒၢလီၤဖိသူသူဖိ တၢ်ကစီၣ်မ့ၢ်ဟဲပ့ၢ်လီၤဒီးသုတလဲၤပူၤသုတဂ့ၤန့ၣ်လီၤ. ဟါလၢဂ့ၤ နၤလၢဂ့ၤ တၢ်ဘျုး